မးနီၤ အပၢ်ဟးဒၢးစၢၤအီၤစကဲးမးမးလီၤ မိၢ်တဲဝဲအဃိသတးန့ၣ် အကဟး စကဲးမးလီၤ တၢ်ဟးဘၣ်ကဟးယိၤလီၤနီၤ ယနီၢ်တသ့ဘၣ်ဃိန့ၣ် ယနီၢ်တသ့ဘၣ် ယနီၢ်တသ့ဘၣ်ဃိန့ၣ် အပၢ်မ့ၢ်ချုးဘၣ်ပၢ်ဟးစၢၤ အဃိန့ၣ် အဝဲမ့ၢ်က့ၤဘၣ်ပၢ်ဟးစၢၤ ဒၢးစၢၤ စကဲး စကဲးမးလီၤ မ့ၢ်ယၤဒၢးစၢၤ မ့ၢ်ယၤဒၢးစၢၤ မ့ၢ်ယၤဒၢးစၢၤနီၤ မ့ၢ်ယၤဒၢးစၢၤ စကဲး ပ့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  ယၤဒၢး ယၤဒၢးနီၤ ယၤဒၢးဘၣ် ယၤဒၢးဘၣ် ယၤဒၢး ယၤဒၢး ပှၤပှၤတအဲၣ်ဘၣ်နီၤ အတအဲၣ်အနီၢ်အိၣ်လၢကပၤဘၣ် အမ့ၢ် အိၣ်ခါ အိၣ်ခါ ယၤယၤမး အိၣ်ခါ မၤယၤလီၤဖိဒၣ်တဒၣ် အိၣ်ခါ အိၣ်ခါ ညါန့ၣ် အဝဲမ့ၢ်ဒၢးလီၢ်ခံ ဒၢးလီၢ်ခံ မ့ၢ်ဒၢးမဲာ်ညါ ဒၢးမဲာ်ညါလၢအနီၢ်န့ၣ် ဒၢးပူၤဃီဒၣ်အဲၣ်ဘၣ် အဲၣ် နီၢ်နီၢ် အိၣ်ခါဒဲး နသုတၢ်အံၤကဲထီၣ်တသုပၢ်လံမး အိၣ်ခါလံလံ အိၣ်ခါနီၤ အိၣ်ခါနီၤ အိၣ်ခါ အယၤဒၢးသ့နီၤ အယၤဒၢးသ့ အိၣ်ခါ ယၤကဟးဂုာ် ယၤကဟးဂုာ်ဝဲဒၣ်နီၤ အိၣ်ခါနီၤ အံၤကထုးထီၣ်စကဲးဟဲက့ၤလၢလၢဖိဒၣ် ကလီၤကူၣ်နၤဒၣ် ဖိဒၣ်နလီၤတဲာ်ဖိဒၣ် ဘၣ်ဖဲကဲလၢပှဲၤမုာ်ပူၤလီၤ ဖိသၣ်ဒုး အငဲၢ် သီန့ၣ် လဲၤဟးဖိဒၣ် လဲၤဟးနီၢ်အီၤ တၢ်ဝဲပၢ်အိၣ်လၢညါ ဝဲပၢ်ဟးဂူာ်ဝဲညီဒီးနီၢ် အမဲာ်သၣ်လီၤဂာ်ပၢ်လီၤ ဒီမုၢ်ဒီး တဂၤဃီနီၤ နတၢ်လၢ အပၢ်အိၣ်လၢညါ ယဟဲယထိးလီၤလိာ်ပီၢ်ဘံမးမးလီၤ ယဟဲဟးခါအံၤဒ် ယမၤယသးတတိၢ်လၢ အဃိဒၣ်နီၤ ပထံၣ်အဟံၣ်ဖိဃီဖိဒ်သိးဒီး ဒ်သိးကတဲလဲၣ် တၢ်သူၣ်အသးအုး သ့ၣ်တဖၣ်ဒ်သိးဒီး အိၣ်ဂ့ၤလၢ ပာ်သူၣ်ပာ်သးဘၣ်ယၤနီၤ ပဟဲပာ်သူၣ်ပာ်သးဘၣ်စဲးနီၤ အဃိဒၣ်နီၤ ဖိဒၣ်နသးဝံၣ်တၢ်ဘၣ်အီၤ သးဝံၣ်န့ၣ်ယၤတၢ်ဒ် သးဝံၣ်ဒ်ဖိဒၣ် သးဝံၣ်တၢ်ဒ် အံၤလံလံဒိၣ်တၢ်ဂ့ၤညါဒီး လံလံနအိၣ်လၢတရိးကီၢ်လံလံ အလံလံ ဘ့ၣ်ဘ့ၣ်ဘ့ၣ် အဘ့ၣ်ဘ့ၣ် အကံၣ်လီၤ ကံၣ်လီၤ ကံၣ်လီၤ ဖိဒၣ်နကလီၤခံနီၤ လဲၤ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  ကွၢ်မကါနီၤ လၢန့ၣ် မနုၤလီၤဖိဒၣ် ပီၤလိ ပီၤလိ ခီဒံး ယၤဖီၣ်န့ၣ်ပီၤလိနီၤ အံၤန့ၣ်ကျဲၤသးလီၤမုၢ် ယဲ ဒၢးကံ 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 ယဲ န့ၣ် န့ၣ် ညါကလဲၤပှ့ၤလၢပီၤလိတဖၣ်နီၤ ထဲ ဘၣ်ထဲပီၤလိဒီး ထဲ ထဲ ထဲလၢထဲ ထဲ ထဲ ဘၣ်နၤ ဘၣ်နၤ တၢ်အိၣ်တဖျၢၣ်ဒီးယဲ ညါထီၣ်သးဒီး န့ၣ် မ့ၢ် ဟံးန့ၣ် ဟံးန့ၣ် မုၢ်ဂဲၤလိာ်ကွဲဒီးဖိဒိၣ် ပစိၤက့ၤအ့ၣ်သုအ့ၣ် တၢ်သုက့ၤအ့ၣ်သု ဖိဒိၣ်ဒီး တၢ်သုခါအ့ၣ်တၢ်ဆါနီၤ ကံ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  ကံကံ ဖိဒိၣ် ကံကံကံ ဟဲလၢဟဲလၢ ဝဲဝဲတၢ်သုပှၤ တၢ်သုပှၤ မၤတၢ်အံၤ မၤတၢ်အံၤ မၤတၢ် မၤတၢ် တၢ်ကိၢ် တၢ်ကိၢ် ကတၢ်ကလုၢ်ဖီလာ်န့ၣ် ဘီလိဟဲလံန့ၣ်, ဘီလိဟဲလံ, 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 ဘၣ်လီၤလံဘၣ်လီၤန့ၣ်, လၢန့ၣ်ကီၢ်တယံာ်လီၤ မုၢ်ကသွံၣ်တိၢ်ထီၣ်လီၤန့ၣ်န့ၣ်, တလီၤန့ၣ်လၢမုၢ်ကဘၣ်ဘၣ်န့ၣ်, အဝဲန့ၣ်ဖိသၣ်ယဲလီၤ. ဟဲလီၤဒ့ဒ့ဖိ ဟဲလီၤဒ့ဒ့ဖိ ဖိတမုၣ်နီၤ, ကဒိးလိာ်ကွဲတကုာ်န့ၣ်လီၤ, ကဒိးလိာ်ကွဲတကုာ်န့ၣ်လီၤ. န့ၣ်လံ ဟဲလီၤဒ့ဒ့ဖိ ဖိဒၣ် ဟဲလီၤဒ့ဒ့ဖိ, ဟဲလီၤဒ့ဒ့ဖိ, ဖိမုၣ်နီၤနီၢ်လိၤ န့ၣ်, မၤကါကဟဲ, အိၣ်ခိး အိၣ်ခိး အိၣ်ခိး, ကလိာ်ကွဲတၢ်ကိၢ်န့ၣ် ကလိာ်ကွဲတၢ်ကိၢ်, ဟဲလီၤနီၤနီၤ ဟဲလီၤနီၤနီၤ ပှ့ၤန့ၢ်နီၤနီၤလံ, ပှ့ၤန့ၢ်နီၤနီၤ, ဟဲလီၤဒ့ဒ့ဖိ ဟဲလီၤဒ့ဒ့ဖိ, အကဟဲလီၤနီၤအံၤ, ဖိဒၣ်လိာ်ကွဲလံ, မၤယတၢ်, အဆံးဆံးလၢတမၤနီတဂၤဘၣ်, အကလီၤဃံၤဒီး, မုၢ်ဂၤကသါလံ မုၢ်ဂၤကသါလံ. ကလီၤဃံနီၤဖိဒၣ်, ကလီၤဃံန့ၣ် တၢ်ပတီၢ်ခါန့ၣ်, အဝဲယပီၢ်ဘ့ၣ် ယခီၣ်ဖံးခါအဝဲဒီးမနုၤတၢ်ကပၢလီၤ, တၢ်ပသၣ်, ဘၣ်ပံၤကြဲးဒံး, ဘၣ်ပံၤကြဲးစဲးဘၣ်လီၤ. မၤလံမး, တဂၤဖျၢၣ်ဝဲလီၤ, တဂၤဖျၢၣ်ဝဲလီၤ, ယဟဲပှ့ၤလၢတၢ်လိာ်ကွဲနီၤ, နဘၣ်သးတၢ်လိာ်ကွဲလဲၣ်, တဒ့ဖိလိာ်ကွဲဒၣ်ဝဲ, ယပှ့ၤနၤတၢ်လိာ်ကွဲလီၤ, တဒ့ဖိလိာ်ကွဲဒၣ်ဝဲနီၤ. ကလီၤဃံဒီး, န့ၣ် အနီတလိၣ်ကွဲးလီၤဘၣ် လဲၤလံန့ၣ်, ယဲ, ကလး ကလး เก่งมาก เก่งมาก ဟ့ၣ်လီၤ ဟ့ၣ်လီၤဒံဒံဖိနီၤ. ယကလဲၤပှ့ၤနၤ, တၢ်ဂီၤမုၢ်နီၤ, န့ၣ်, ဒံဒံဖိလိၣ်ကွဲး, အက့ၤလၢကီၢ်ချၢတဂၤအံၤ, ယလဲၤပှ့ၤန့ၣ်, တၢ်ကလဲၤပှ့ၤသ့ၣ်မနုၤသ့ၣ်ညါ.